စဝၤဒံခး ဂီၤနံၤဟါတဂ့ၤ FC လီၤအဲၣ်ဒိးပရံသးဒိၣ်တၢ်ဂ့ၤကိးဂၤကိးဂၤနီၤ, အတနံၤညါအံၤဝဲ ပှၤယကလဲၤထီၣ်လၢဖၠါဒ်နၤဧၢ, တၢ်လၢဖၠါန့ၣ် ယတလဲၤဝဲဘၣ်အိၣ် အနံၣ် 100 ဘျဲၣ်ဒုးအိၣ်လံနီၤ, ယလဲၤကျီကျီဝဲ ယအိၣ်ဖဲဖၠါခီၣ်ထံးလီၤ. ဘၣ်မတၤဒ်န့ၣ် မ့ၢ်တၢ်ဘူၣ်ချံတအိၣ်ဒီးဖၠါဝဲဟီသ့ၣ်ညါဘၣ်, တၢ်ကၢကၢမး, တဂီၤညါခုးလီၤဖးဒိၣ်ညါ ဘၣ်မနုၤ ဝဲနုာ်လီၤနၤဧၢ, ဝဲနုာ်လီၤလီၤဝဲ ပှၤမူခိၣ်တဘ့ၣ်တဲစူၤဖးမးန့ၣ် အသ့ၣ်ညါဝဲလၢ ယကလဲၤထီၣ်ဖၠါန့ၣ် အသ့ၣ်ညါမ့ၢ်စူၤဖးဒိၣ်ဖးလံတၢ်ဒ်ကွၢ်ဒံး, မူခိၣ်စူၤမူခိၣ်စူၤတမုၢ်ကီၢ်နီၤ, ဘၣ်မၤတခိၣ်မီၤတဘ့ၣ်နီၤ, ဘၣ်မတၤလၢအသ့ၣ်ညါလၢယကလဲၤထီၣ်ဖၠါဘၣ်ဒီး အနံၣ်လါယံာ်တလဲၤဝဲနီတဘျီဘၣ်န့ၣ် ဝဲစူၤဝဲ, အဝဲပယီၤကိးဝဲလၢ ဆွေမိုးငွေမိုး ရွာ ဒီး အဝဲစူၤဝဲ စူၤထူစူၤစ့နီၤဝဲ ပကတဲလိၤလိၤ ဒီး ဘၣ်မတၤဒ်အသ့ၣ်ညါ စူၤပှၢ်တၢၢ်လီၤဒီးဝဲ ဘၣ်လဲၣ် အခးဘၣ်ဘၣ်စူၤလီၤစူၤဝဲနီၤ နမုၢ်ကီၢ်နီၤ, တၢ်ခါဒီးပတဲလီၤနံၤတၢ်ဃိလီၤနီၤ, အဝဲပယီၤတဲဝဲ ဝါစိဝါဂီၤ ရေဖောင်ဖောင် နီၤ, တၢ်လၢဝါစိဝါဂီၤန့ၣ် အဝဲထံဒိၣ်နီၤ, ဘၣ်လၢထံဒိၣ်ခါဒီးမူခိၣ်စူၤဝဲနီၤ, ကဲ, ဘၣ်ဆၣ်ဒီးတနံၤညါဒီး ယကလဲၤထီၣ် ဝဲနုာ်လီၤအခိၣ်ဃိန့ၣ် ယကလဲၤထီၣ်လၢဖၠါဒ်တမုၢ်တကိးနီၤ, ကလဲၤဃုဘူၣ်ဘါနီၢ်စဲးဝဲပှၤ, အိၣ်တၢ်ချၢမ့ၢ်တၢ်ဘူၣ်တအိၣ်အဃိသ့ၣ်ညါဘၣ်, ဒီးသုတအိၣ်နီတဂၤဘၣ်နီၤ, ဆိကမိၣ်မ့ၢ်လဲၤထီၣ်လၢဖၠါဒ်နံၤညါမ့ၢ်တၢ်ဘူၣ်ဒုးဘၣ်ဘၣ်သ့ၣ်, မုၣ်ကနီၤဖိကွၢ်စံၣ်အိၣ်ဂၤကဧါနီၤ, ပမ့ၢ်ယၤန့ၣ်, ကဲမုၢ်ကီၢ် လဲၤဘၣ်ကွၢ်ဘၣ်တကိးလၢ လဲၤထီၣ်ဖၠါကဲဃီနီၤ, အဝဲတမုၢ်တကိးသ့ၣ် လဲၤထီၣ်လၢဖၠါကျဲနီၤ, လဲၤထီၣ်လၢဖၠါကျဲဘၣ်, ကစၢၢ်ဒီးကဆဲးဒဲးယံၤလီၤနီၤ, အဝဲပာ်လူဒီး အဝဲ ခီၣ်က့ၤဖိစမ့ကဲးနီၤ, ပှၤတမုၢ်တကိးသ့ၣ် လဲၤထီၣ်လၢဖၠါကျဲနာ်က့ က့ၢ်ကွီၤကလီနီၤ, နကွၢ်ဒ် ကျဲက့ၢ်ထီၣ်လံ ပှၤတမုၢ်တကိးသ့ၣ် ဟဲထီၣ်တၢ်တဝီညါအံၤ, ဒ်သိးယတဲလီၤ, တိၢ်မးလၢမုၣ်ကနီၤဖိတဂၤ, မုၣ်ကနီၤဖိ, ဒီးနဟဲက့ၤလီၤလံဧါ, ဒီးပှၤတအိၣ်နီတဂၤဧါလၢဖၠါ, ဟါ, မ့ၢ်ဝဲလဲၣ်, မ့ၢ်ဧါ, အအိၣ်ဝဲလၢဖၠါန့ၣ်, မ့ၢ်ဧါ, ပှၤတမုၢ်တကိးသ့ၣ်လိၣ်ကတိၤဒီး ယတလဲၤဟဲဖၠါဘၣ်ဖးယံာ်လံ ယဟဲထံၣ်ဂီၤတိၢ်ထံၣ်ဂီၤလၢမုၣ်ကနီၤ စီဆှံဒံတဂၤ, အဝဲတမုၢ်တကိးသ့ၣ်နီၤ, တီၤပျၢ်ဒံးဖၠါနီၤ, အခိၣ်ထီၣ်နီၤဝဲနီၤ, အဝဲကျဲထီၣ်နီၤ, ပှၤဝဲမၤဃုာ်န့ၣ် ဖုဝဲဒၣ်လၢထူဧါ မ့ၢ်ကံဧါနီၤ, တိၢ်မးလၢဖုသီခါမး ဟဲထီၣ်ဖၠါဖးယံာ်လံ นานๆ ครับ นานๆ มาครั้งหนึ่ง หลวงพ่อ ครับ အဝဲ လဲၤထီၣ်လၢဖၠါပူၤနီၤ, ပှၤအိၣ်မးတဂၤခံဂၤမးန့ၣ် ကဲ တမုၢ်တကိးသ့ၣ်နီၤ တဘါတၢ်ဘၣ်ဖးယံာ်လံနီၤ, ကဘါလီၤတၢ်ထံၣ်နီၤ, ယမိၢ်မ့ၢ်ဘါတၢ်ဒုးဘၣ်ဘၣ်သ့ၣ်ဝဲ, အဝဲဆဲးကနၤမ့ၢ်လူတလံဧါ မ့ၢ်အသံထံဧါ ဘၣ်ဘၣ်သ့ၣ်, ကဘၣ်ဖုးသ့ခဲလၢာ်လီၤနီၤ, ကဘါလီၤ. ယဆိကမိၣ်ဒ်သိးယသူတီဒ်သိး ယလိၣ်အတၢ်ဘၣ်ဒီးကလၢပှဲၤမးန့ၣ်, မ့ၢ်ဘၣ်သ့ကလူတလံ တမုၢ်တကိးသ့ၣ် ဟဲက့ၤဟးလၢယအိၣ်ယတဲအါဘၣ်နီၤ, ဘၣ်ဆၣ်ဒီး ယမ့ၢ်ဘၣ်ဒ်န့ၣ် နသုဟဲက့ၤန့ၣ် အိၣ်လၢကီၢ်ချၢနာ်က့ဒီး ကဘီယူၤလဲဒုး free လီၤနဟူ မ့ၢ်ဟဲက့ၤယအိၣ်ဂၤနီၤ, ကထုးလီၤနီၤ, လူတလံမ့ၢ်ဘၣ်ဒၣ်ဘ့ၣ် 10 20 က့ၤနီၤ, အဝဲ 600 ล้าน 10 ล้าน ယတဲဝဲနဟူဘၣ်, အဝဲန့ၣ်ဒုးကိၢ်တဂ့ၤနီၤ, ဟဲက့ၤဃီနီၤ, တတဲအါနီတဘျီနီၤ, OK တမုၢ်တကိး, တမုၢ်တကိးသ့ၣ်အဝဲဒီး ယဆိကမိၣ်ယဟဲက့ၤကွၢ်ဒီးဝဲပှၤဟဲခၣ်သံလၢ်တဂၤဒ်အဝဲအံၤ, ဘၣ်ဆၣ်ဒီးပှၤသူၣ်က့သးပှၢ်လၢအညါပှၢ်ထီၣ်ဒီး ဟဲခၣ်သံလၢ်ကွၢ်ဒံးလီၤ, ယဝဲဒ် ယသးပှၢ်လီၤယံၤ တၢ်မ့ၢ်သးယဟဲခၣ်သံလၢ်တန့ၢ်ဒံးဘၣ်အဃိန့ၣ်, အဝဲဒီးယဆိကမိၣ်ဒီးအဝဲဒီးအပာ်လီၤသးလၢအဝဲခၣ်သံလၢ်န့ၣ်လံ, ဒီးဒီခွါ နဟဲထီၣ်ခၣ်သံလၢ်မ့ၢ် အဝဲ ကန့ၢ်ပှၢ်တၢၢ်ယၤနဒၣ်အံၤ, လါသၢဘ့ၣ် လါသၢဘ့ၣ်အဆၢကတီၢ်ပူၤ ကန့ၢ်ကိးနွံဒံးဧါ, ပာ်သးဒ်ထံဆးလံနီၤ, သဲဖးဘၣ်နီၤ, အတသဲဖးဘၣ်နီၤ, မၤမိၢ်နီၤနီၤ, မၤမ့ၢ်တန့ၢ်ဘၣ်မး, မၤတုၤလၢန့ၢ်နီၤ, ပှၤထံဆးလီၤ အဝဲဒုးကမၤတုၤလံန့ၣ်လီၤ တမုၢ်ကီၢ်မ့ၢ်ယၤဒုး ယဝဲဒုး ယတဲလၢလိၤ ယမၤတန့ၢ်ဒံးဘၣ်မး, ယကတဲယၤန့ၣ်နီၤ, အဝဲဒုးတဲဝဲကမၤန့ၢ်ပှၢ်တၢၢ်လီၤဘၣ်ဒီး အသးဆၢတဲာ်သးဒီးအဝဲ ဒ်သိးလၢတၢ်ခံးတၢ်လၢအဃၢၤ, ဒ်သိးလၢတၢ်သးလီခဲလၢာ်န့ၣ် ဘၣ်သးအဆၢတဲာ်ဝဲန့ၣ်အခိၣ်ဃိန့ၣ် အဝဲပာ်သးထံဆးလံနီၤ. ဂ့ၤဒိၣ်မးနီၤ တၢ်ဘျုးနီၤ သရၣ်မုၣ်နီၤ. သရၣ်ဖုပှၢ် မုၢ်ကီၢ်ဒ်သိးလၢသရၣ်မုၣ်ပှၢ်န့ၣ် ယစံးဒုးဝဲထံဆးလီၤ. နဝဲနအိၣ်လၢဒၢးဒုးမၤသးယါလီၤ နဆိကမိၣ်, နအိၣ်ခိးတၢ်လၢဒၢးန့ၣ်, ဘၣ်တၢ်လၢဒၢး ဘၣ်တၢ်လၢဒၢးဃီဧါ, ဘၣ်တၢ်ယိယိလီၤနီၤ, ဘၣ်တၢ်လီၤဆီတမ့ၢ်ဘၣ်နီၤ, ဘၣ်လီၤဆီတၢ်ဂ့ၤအီၤ, နဝဲ သရၣ်မုၣ်ပှၢ်လၢမ့ၢ်ဟးထီၣ်လါသၢဘ့ၣ်မ့ၢ်ဟးထီၣ်မး ဘၣ်က့ၤမုၢ်မုၢ်နီၢ်နီၢ်နဟူဧါ, ကိးနွံဒဲးလီၤဧါ, ယၤန့ၣ်ယပျံၤဝဲန့ၣ်ကဘၣ်လီၤဆီတၢ်မံၤဧါ, မ့ၢ်ဧါ, ထံဆးလီၤထံဝဲန့ၣ်နံၤလီၤခွါ, အဝဲပှၤကိးဝဲဖါတံၢ်ကီၢ်လါနီၤ ဖါတံၢ်ကီၢ်လါနီၤ အိၣ်ကီၢ်လံပူၤဒီးနီၣ်ထီကတၢၢ်လီၤနီၤ, ကဘၣ်ဝဲ ပှဲၤပျၢ်ပူၤလဲၣ်သ့ၣ်ညါဘၣ်, ကဘၣ်ခံပျၢ်တထါမ့ၢ်မ့ၢ်န့ၣ်နီၤ, နီၣ်ဖးထီ, အဒိၣ်တၢ်လီၤအဲၣ်ကတၢၢ်လၢတီၤပျၢ်ဒ့ပူၤနီၤ, ယဆိကမိၣ်ဒုး, ယဆိကမိၣ်ဒုး ယဝဲဒုး အဝဲဒုးတဲဂ့ၤမး, ယဝဲဒုးယဆိကမိၣ်ဖဲအဆၢကတီၢ်ဖဲလါသၢဘ့ၣ်ပူၤဒုး ဘၣ်ဘၣ်သံၣ်, အခးဘါကျီတၢ်လၢ အဂၤဒုးကအိၣ်ပူၤထံၣ်ပူၤထံၣ်အယံၤတဲတဘၣ်ဘၣ်နီၤ, န့ၣ်ဘၣ်, တမုၢ်ကီၢ်သ့ၣ်အတဲဂ့ၤမးနီၤ, အတဲဂ့ၤမးတၢ်တဂၤ တၢ်မ့ၢ်သးတဝီညါဘၣ်မနုၤလဲၣ် အတဲတၢ်အဲၣ်ဘူၣ်အဲၣ်ဘူၣ်လီၤဘၣ် မ့ၢ်မဲာ်ဆှးဝဲယတဲတဘၣ်ဘၣ်နီၤ, ပကလဲၤကွၢ်ခါဆူညါနီၤ. ကဲ တမုၢ်တဂီၤသ့ၣ်အခါအံၤ ပကစးထီၣ်ဘါတၢ်လီၤနီၤ, ပှၤညီဟဲကၢ်ကိးဂၤလီၤနီၤ, အါဂၤဘၣ် ဝဲအိၣ်သးဘူၣ်သးခါ, စးထီၣ်ဘါတၢ်ခါလီၤနီၤ. ဘူၣ်ထါဘူၣ်ဆ့မး, အရဟတော ရဟံ ဗုဒ္ဓော ဘဂဝါ, ဗုဒ္ဓံ ဘဂဝန္တံ အဘိဝါဒေမိ. ကာလီန ဓမ္မံ ဘူၣ်ဆ့မး, သဝၢက္ခာတော ဘဂဝတာ ဓမ္မော, ဓမ္မံ နမဿာမိ. ဒုတိယံ သက္ကာလီန သံဃံ ဘူၣ်ဆ့မး, သုပဋိပတ်ၼော ဘဂဝတော သာဝကသံဃော, သံဃံ နမါမိ. นะโมตัสสะ ภะคะวะโต อะระหะโต สัมมาสัมพุทธัสสะ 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 မုၢ်ဂီၤသ့ၣ်ဘျီညါဒုး ဘါတၢ်ဝံၤလံနီၤ, ဘါတၢ်ဝံၤလံနီၤ. အိၣ်က့ၤလၢကဘၣ်အီၣ်လီၤနီၤ, လၢပယီၤဃီကိးဝဲဝါကၠီဝါကၠီနီၤ, အိၣ်က့ၤဘၣ်အီၣ်လီၤနီၤ. ဘါတၢ်မုၢ်ဂီၤန့ၣ် မၤသးဖျါကၢ်တစဲး, အဝဲ ဘိးဝဲလၢကအီၣ်န့ၣ် မၤသးဖျါအါတစဲးဖိနီၤ. အဝဲက့ၤလီၤဆူလၢတပၤန့ၣ် ပက့ၤလီၤအီၣ်လၢလၢ်နီၤ, ဘ့ၣ်ဖိထံဖိနီၤ, အီၣ်ဖဲဖၠၣ်ပူၤဒီး ဘၣ်သုးဘၣ်အၢတပ့ၢ်အီၤန့ၣ် ပက့ၤလီၤအီၣ်လၢအဝဲ မ့ၤယိၣ်န့ၣ်နီၤ. အဝဲလၢမ့ၤယိၣ်နီၤ, ဟဲက့ၤအီၣ်ဖိမ့ၤလၢမ့ၤယိၣ်မဲာ်ညါနီၤ. တမုၢ်တဂီၤသ့ၣ် တၢ်သူဒုးဖျါအိၣ်တမံၤခံမံၤဖိယဲနီၤ. မ့ၢ်ဂ့ၤတၢ်ဂၤညၣ်အိၣ်ခံဂၤ မ့ၢ်ဘီၣ်ကၠီၣ်ဘီၣ်ခါဒုးအိၣ်ဒီးဘီၣ်ကၠီၣ်နီၤ. ဒီးဟံးဆူၣ်ထံ ဘၣ်ဒီးဝ့ၢ်ကိးမီၢ်ဝဲနီၤ. အဝဲဖံဝါလၢပှၤဟဲခါသံလၢ်ဟဲက့ၤအီၣ်မ့ၢ်ဘၣ်တကိးဒီးပှၤက့ၤနီၤ. အဝဲဒုးကိၣ်ထိၣ်ဖိဒံနီၤ, မုၣ်ကနီၤအီၣ်ဒုးမုၣ်ကနီၤဒံထီၣ်သ့. ကဲ တမုၢ်တဂီၤသ့ၣ်အခါအီၣ်မ့ၤလံ အီၣ်မ့ၤလံနီၤ. အဆၢဒီး အဆၢကတီၢ်ဖဲအီၣ်မ့ၤခါဒီး နသုဝဲသုအိၣ်လၢန့ၣ် ဆ့ၣ်နီၤအီၣ်ဘၣ်တကိးဒီးပှၤသ့နီၤ. ကဲ တမုၢ်တဂီၤသ့ၣ် အဝဲဒုး ဟဲထီၣ်ဖၠၣ်ဝံၤလံနီၤ, အီၣ်မ့ၤအီထံဝံၤလံကက့ၤလီၤလီၤ. ဘၣ်ဆၣ်ဒီးတနံၤညါဒီး ယၤဒုးယဟဲထီၣ်ဖၠၣ်ဘၣ်ဖးယံာ်လံ, အဝဲယံာ်ယံာ်ဟဲထီၣ်ဘျီလီၤနီၤ. မ့ၢ်တၢ်ဘူၣ်ဒုးကန့ၢ်အီၤဒုးယတဲတဘၣ်ဘၣ်နီၤ. မ့ၢ်ထီၣ်ဆါဒံးန့ၣ်နဲၣ်နီၤလီၤ ယတဘိဖးဒိၣ်သ့နီၤ, ထီၣ်ဆါဒံးန့ၣ် ဆံဆါလံနီၤ, တပျၢ်လၢၤဘၣ် မ့ၢ်ထီၣ်ဆါတဘိဒီး, အိၣ်လၢစူၤလိာ်ယၤဒီး ယမိၢ်လီၤတဲာ်န့ၣ်လီၤဘၣ်နီၤ, ကဲတမုၢ်တကိးသ့ၣ်နီၤ ဘၣ်ဆၣ်ဒီး video ဒီး ပကဒိကတၢၢ်မီၢ်လီၤ. FC လၢကွၢ်တၢ်ဂီၤမူ FC လၢခံခံဘၣ်ယၤ စံးဘျုးစံးဖှိၣ်သုတလၢာ်ကၠိဘၣ်နီၤ, ကဲ FC ကိးဂၤနီၤ, မၤသ့အီၣ်အိၣ်အိၣ်ဆူၣ်ချ့ကိးဂၤဒဲး bye bye.